တဘၣ်သးလၢန့ၣ်, တဘၣ်သးလၢန့ၣ်, ဒီးဒူၣ်ဒိလဲၤလိာ်ဒီး တကဲထီၣ်တၢ်တ ကျိးကစၢ် အခဲဖိကၠိနၤန့ၣ်, တၢ်တီၢ်ထံ ဟဝဲန့ၣ်ဘၣ်, တၢ်တီၢ်ထံ ဒ့ၣ်နီၢ်တၢ်ဒီး, နီၢ်တၢ်ဒီးဒ့ၣ်, နီၢ်ဂၤအံၤ, အိၣ်လၢယိၤကီၢ်န့ၣ် အိၣ်ဒီဒူၣ်ဒီး အဟဲဘၣ်ပၣ်ဃုာ်ဒီးချံမး ဟဲထီၣ်ဟဲတုၤဒ့ၣ်ဒီဒူၣ်ဒီး, လၢန့ၣ်, အိၣ်န့ၣ်ဟံၣ်ဖျၢၣ်န့ၣ်, တၢ်လိာ်ကွဲလီၢ်ကျဲန့ၣ်, လၢတကိးထူၣ် တကိးလဲၤလဲၤ, တၢ်တခါနီၤပျိၢ်အသူၣ်လီၤနီၤပျိၢ်တက့ၢ်, တၢ်အိၣ်ဆိးလၢတၢ် လၢန့ၣ်ယလံၤအခီၣ်ဖံးတပၣ်ဘၣ်, လၢန့ၣ်ဒိၣ်မုၢ်လၢဖိခွါ, တကိးကျ့ၤကွၢ်ကမိၢ်တဂၤ, အတကိးဆံၣ်လၢကီၢ်ပယီၤလၢညါန့ၣ် နီၣ်ဘၣ်ဒံးတဂၤ, တကိးဆံၣ်, ဒီးနဘၣ်အီၣ်သၣ်ဃီလံ, ဒီးသၣ်ဃီန့ၣ်ကလီၤ ဝံဒိကံဝဲန့ၣ် အလၣ်ဃီန့ၣ် ဃ့ထီထီၣ်ဃီ အိၣ်ဒီးနီၤ, မိၢ်ဝ့ၤထူၣ်လဲၤလဲၤန့ၣ်, မိၢ်ဝ့ၤထူၣ်, ပထိးကၠီၤအတၢ်အိၣ်ဆိးလၢမး, တကူထူၣ်, တၢ်န့ၣ်သီခါထူၣ်, ကီၢ်စိယဲၢ်, အဟံၣ်ဘျီကီၢ်တ့သူၣ်ဝဲတၢ်စိန့ၣ်, ဘၣ်အီၣ်ဘၣ်ဝဲ, တၢ်တခါန့ၣ်မတၤလီၤ ကမနီၣ်တၢ်ဃုာ်နီၤ, နီၣ်တၢ်ဃုာ်န့ၣ် ဘှဲၣ်လီၤကန့ၣ်ဒီး, မဲယဲနီၤ, နမ့ၢ်ဘၣ်တဟဲမဲထီၣ်လၢၤနီၤ, မ့ၢ်နီၣ်ဘီသ့ဒ်ဟဲမဲထီၣ်မးလီၤ, ကွၢ်ယဲမိၢ်ဂ့ၤပၢ်ယဲ, မိၢ်ဂ့ၤပၢ်ဒီး နမ့ၢ်ဘၣ်နဘၣ်ပှ့ၤအီၣ်မိၢ်ဂ့ၤတၢ်ဘၣ်လၢကမီၤ, ခုၣ်ဒီးဂ့ၢ်တဝဲ ခုၣ်, ခုၣ်လဲၤလဲၤ လၢန့ၣ်ထံလိမုၢ်ဒံမုၢ်လၢန့ၣ်, အကျီတဘ့ၣ် တၢ်မ့ၢ်ဘၣ်ကျီနီၣ်န့ၣ် ကမိၢ်ဘၣ်ကျီတီအံၤလီၤနီၤ. မိၢ်ဂ့ၤပၢ်ဘၣ်သးအီၣ်မးလၢ်လၢ်န့ၣ်, မ့မ့ၢ်လၢပအိၣ်လၢန့ၣ်မး တိၢ်အီၣ်ဒီးဒီးလၢ်ဒီးမိၢ်ဂ့ၤသၣ်န့ၣ်, ဒီးအူန့ၣ်နီၤ, တၢ်အီၣ်အါကဲအံၤ အီၣ်တဝံၣ်လၢၤဘၣ်. သ့ၣ်ခီၣ်မ့ၢ်လီၤတံၤတန့ၢ်ဘၣ်, န့ၢ်မ့ၢ်ဘၣ်ဟဲထီၣ်ဒီးလဲၤကမူၣ်, သ့ၣ်ညါဘၣ် Minnesota ဖျၢၣ်အံၤ, တၢ်ချံဒိၣ်, အံၤမးသီခါမုၢ်, သီခါထူၣ်အံၤမးဂ့ၤတပှၢ်တပှၢ်, ဂ့ၤလၢညါန့ၣ်, နီၢ်တၢ်လဲၤလဲၤကမူၣ်ဟဲမဲထီၣ်ဒီဒူၣ်လီၢ်လီၢ်ကဲဝဲ, နီၢ်တၢ်, နီၢ်ဝီသ့လဲၤလဲၤ